ဆၢဒီး ယမၤယီၤ မ့ၢ်တကဲန့ၣ် အိၣ်လၢပှၤတံၤဆၢတကးတအိၣ်နီတဂၤဘၣ်. နီၢ်မနီၢ် ဘၣ်စု ဒီးဟဲယီၢ်ဆၢလဲၣ်လံ, ပဲဂ့ၤမး, တဖျါ, တဖျါ, မၤလ့န့ၣ်ပၢ်, တဖျါဒီး, ဖျါ, ဖျါ, ယအိၣ်လၢန့ၣ်ဖျါဒီး လီၢ်ဃီ ယအိၣ်ဖဲန့ၣ် တဖျါလီၤဃီ. လၢခံမံးနံး 27, တထံၣ်ပှၤကူပှၤကညီနီတကဲ, ဖျါကဒုဒု ဖျါထံဖျါနီၤမံၤဖျါ, အဆၢလၢအဆၢနၤ ခံဂီၤဖိဒီး မ့ၢ်ဝဲလၢအဃၢယဲဒီးနီၤ. လွံၢ်ဘ့ၣ်လၢလၢယီၢ်ကဲနီၤ. တၢ်ပနီၣ်ဒီး ဒ်မ့ၢ်တိၢ်ဖံးဆၢကစၢ်, ဒ်ယဆၢကစၢ် တၢ်ဒိး, သုမ့ၢ်အဲၣ်ဒိးအီၣ်တၢ်ဒိးဒ်အံၤ, အီၣ်ဝံၤ, အံၤ, အိၣ်ဆိး, ပယီၤအီၣ်ဆၢက့ၤ, လၢန့ၣ်လၢန့ၣ် တၢ်ဒိးကျိး တၢ်ဒိးကရၢ, လၢန့ၣ် ဖိသၣ်အီၣ်တၢ်, ယမ့ၢ်ဟဲလံဃီ, ဟဲယီၢ်မ့ၢ်တိၢ်ဖံး, လၢန့ၣ်, တၢ်ဒိးလီၤမး, နမၢလီၤအီၣ်န့ၣ်, နမၢလီၤဆါန့ၣ်, Okay, bye bye.